အါဂ့ၤ, ဒီပုၢ်ဝဲၢ် ပှၤကလုာ်ပှၤကညီဖိခဲလၢာ်, ခိၣ်နၢ်မိၢ်ပၢ်ဖံဖုသရၣ်သမါဖိလံၤ, ကညီဖိလၢရၤလီၤသးလၢဟီၣ်ခိၣ်ဒီဘ့ၣ်ချၢဃံလၢတၢ်လီၢ်တပူၤလၢ်လၢ်နီၤ, အဝဲ 2024 ဒီတနံၣ်နီၤ, ကဲ ပကလဲၤခီဖျိကိးပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်မံသးမုာ် တၢ်အီၣ်ကုၢ်အီပှဲၤ, ပှဲၤပှဲၤဘၣ်အိၣ်ဆူၣ်အိၣ်ချ့ သူၣ်ဖှံသးညီတဂၤလီၤ. ကိးနီၢ်ဂၤဒဲးန့ၣ်ဒီး အဝဲမ့ၢ် ဖုကဘုးတၢ်ဆၢဂ့ၤဆၢဝါဆိ လၢကတီၢ်ဒီးနၣ်ရံၣ်ခဲလီၤ. တနံၤညါအံၤ ခဲအံၤန့ၣ်ဒီး တၢ်မိၣ်တဲဂၤသးတၢ်တစဲးတမှဲး တမ့ၢ်စ့ၢ်ကီးတၢ်လီၤတိၢ်လီၤဆီဘၣ်. အဃိန့ၣ်ဒီးတနံၤဘၣ်တနံၤ စးထီၣ်လၢသုးခိၣ်အဲၣ်စ့ဝါ က့ၤဆူ KNLA ဒီး အဝဲက့ၤပျိာ်လဲက့ၤအသးလၢခီဖျိလၢတၢ်ပနီၣ်တခါန့ၣ်, ဒီးဘၣ်တၢ် ပကတဲတ့ၢ်မးတၢ်တီၢ်တၢ်သဲအံၤဒီးကတၢၢ်ကတၢၢ်ဝဲတသ့ဘၣ်နီၤ. အဃိန့ၣ်ဒီး ပှၤအါဒံအါဂၤန့ၣ်ဒီး သူၣ်ကိၢ်သးဂီၤ သူၣ်ပိၢ်သးဝး သူၣ်လီၤဘှံးသးလီၤတီၤ သးအိၣ်ဘၣ်ဒိသးဘၣ်ဒိလၢသုးခိၣ်အဲၣ်စ့ဝါ အတၢ်က့ၤဆီတလဲဒီးက့ၤပျိာ်လဲက့ၤအသး လၢ KNLA တနီၤကျါန့ၣ် ဒီးထံၣ်ဝဲလၢက့ၤဆူကရၢမိၢ်ပှၢ်အိၣ်, ကရၢမိၢ်ပှၢ်န့ၣ်မ့ၢ် ပှၤလၢအမၤသကိးတ့ၢ်တၢ်လၢ မၤတ့ၢ်လံ NCA လံ. အဃိန့ၣ်ဒီး NCA န့ၣ် တလီၤမၢ်ဒံးဘၣ် အိၣ်ဒံးအဃိန့ၣ်ဒီး ပှၤတနီၤဒီးထံၣ်ဝဲဒ်န့ၣ် ကဲထီၣ်တၢ်သူၣ်အုးသးအုး ကဲထီၣ်တၢ်သူၣ်ဘၣ်ဒိသးဘၣ်ဒိ တဘျီခါ သုးခိၣ်အဲၣ်စ့ဝါမ့ၢ် ပှၤတဂၤလၢဒုးတၢ်ယၤတၢ် ပကတဲတ့ၢ်မးမံၤဟူသၣ်ဖျါ ဒီးပှၤအဲၣ်ဘၣ်အီၤ ပကတဲတ့ၢ်မး ပှၤကိးဂၤဒဲးအဲၣ်ဘၣ်န့ၣ် ပတဲသ့မး ဘၣ်တၢ်တိစၢၤမၤစၢၤ ဆီၣ်ဆၢမၤစၢၤက့ၤအီၤလၢ အပှၤကလုာ်လၢထံချၢကီၢ်ချၢသ့ၣ်တဖၣ်န့ၣ်ဒီး ဟူထီၣ်ဟူထီၣ်န့ၣ်သုးခိၣ်အဲၣ်စ့ဝါ ဟူထီၣ်ဟူထီၣ်န့ၣ်သုးခိၣ်အဲၣ်စ့ဝါလီၤ. အဃိန့ၣ်ဒီးမုၢ်တနံၤ အဝဲမ့ၢ်အတၢ်တူၢ်ဘၣ်ဒ်လဲၣ်ဒ်လဲၣ်ခီဒုဒီး ပတသ့ၣ်ညါဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. အတၢ်တူၢ်ဘၣ်ခီဒုဒ်လဲၣ်ဒ်လဲၣ်န့ၣ်ဒီး ပတသ့ၣ်ညါဘၣ်. အဃိန့ၣ်ဒီးပမၤတဘၣ်ဘၣ်. ဒီးယဆိကမိၣ်လၢ အဝဲဒုးက့ၤလီၤနာ်က့လၢ KNLA အကျါနာ်က့ဒီး ယဆိကမိၣ်လၢ ပကွၢ်က့ၤလၢအတၢ်ဟူးတၢ်ဂဲၤဒီး အတၢ်တြီဆၢက့ၤအဒုၣ်အဒါဒီး ယဆိကမိၣ်ဒုးဘၣ်လီၢ်ဘၣ်စးလီၤ. ဒီးကကဲထီၣ်စ့ၢ်ကီးခီလီၤ တၢ်ဘျုးတၢ်ဖှိၣ်လၢ ပှၤကလုာ်အဂီၢ်လီၤနီၤ. တၢ်လၢပဆီၣ်ဆၢမၤစၢၤတ့ၢ်လံအီၤသ့ၣ်တဖၣ်န့ၣ်ဒီး ပူၤကွံာ်တ့ၢ်လံ လၢာ်တ့ၢ်လံ. ယနာ်လၢတမ့ၢ်လၢအအီၣ်ဝဲ လီၤထူလီၤယိာ် တစိၤတၢ်အိၣ်မူန့ၣ် အအီၣ်ဝဲဆံးဆံးဘၣ်. အဃိန့ၣ်ဒီး ခဲလၢအသူဝဲခါန့ၣ်ဒီး ကသူဝဲလၢသုးဖိသံၣ်ဖိအဂီၢ်လၢ ပှ့ၤတၢ်ပီးတၢ်လီအဂီၢ်လီၤ. အဃိန့ၣ်ဒီး ယဆိကမိၣ်တမ့ၢ်တၢ်လၢအကမၣ်စ့ၢ်ကီးဘၣ်. ဘၣ်ဆၣ်နာ်က့န့ၣ် တၢ်လၢအရ့ဒိၣ်ကါဒိၣ်လၢတၢ်ထံၣ်တၢ်ဆိကမိၣ်တဂၤန့ၣ် မ့ၢ်ဒၣ်ဝဲလၢက့ၤဆူ KNLA ဆူကရၢမိၢ်ပှၢ်အခီၣ်ထံးန့ၣ်ဒီး တၢ်လၢတၢ်လီၤသူၣ်အုးသးအုးတၢ်ဘၣ်ဒိတူၢ်ဘၣ်ဒိသးလၢပှၤအါဒံအါဂၤဒီး မ့ၢ်ဒၣ်ဝဲလၢ ပကတဲတ့ၢ်မးတဘျီ ပခိၣ်ပနၢ်လၢအမၤတ့ၢ်ဝဲလဲၤတ့ၢ်လၢ NCA သ့ၣ်တဖၣ်နီၤ. အဃိန့ၣ်ဒီး ပှၤတနီၤဒီးတဘၣ်သူၣ်ဘၣ်သးဝဲဘၣ်အဃိန့ၣ်ဒီး အဝဲ သုးခိၣ်အဲၣ်စ့ဝါဒီးအဖိလံၤတနီၤက့ၤ က့ၤပျိာ်လဲက့ၤအသးဒ်န့ၣ်ဒီး အဝဲကဲထီၣ်က့ၤဝဲ ပှၤအါဒံအါဂၤတၢ်ဆိကမိၣ်န့ၣ်မး. ခီဒုဒီးယဆိကမိၣ်ဒုတဘၣ်တၢ်နီတမံၤဘၣ် ယဆိကမိၣ်နီၤ တၢ်ကီတၢ်ခဲတအိၣ်ဘၣ်. ဒီး ပှၤဆီတလဲပျိာ်လဲဒ်န့ၣ်ဒီးအိၣ်ပီပီလီၤ. နာ်က့ယတၢ်ဆိကမိၣ်မ့ၢ်တမးဒီး ယတကးလီၤတံၢ်ဘၣ်ဒီး ယတဲဒီးမ့ၢ်ကမၣ်ဒီးဝံသးစူၤနီၤ. သုးခိၣ်အဲၣ်စ့ဝါန့ၣ် တချုးလၢဟဲက့ၤအိၣ် ဟဲက့ၤလၢအထီဒံး KTLA KTLA တခါဘၣ်န့ၣ် ယဆိကမိၣ်ဒု အဝဲ ကအိၣ်လၢ KNLA ဧါ မ့တမ့ၢ် KNDO ဧါ ဖဲန့ၣ်တဘျီဘျီ ဆိဒုကဘၣ်အိၣ်လၢ KNDO ဃီ မ့မ့ၢ်တမ့ၢ် ယတကးနီၤကးလီၤတံၢ်ဘၣ်ဒီး ဝံသးစူၤနီၤ. ဝံၤဘျီန့ၣ် ဟဲက့ၤ KTLA နီၤ ဒီးက့ၤက့ၤဆူ KNLA ယဆိကမိၣ်တၢ်ကီတၢ်ခဲဒု အိၣ်ပျၢ်ယီၤကိးန့ၣ်လဲၣ်နီၤ. တၢ်လီၤလီၤဆီဆီ BGF မးအိၣ်ဝဲသ့ဒံးဒီးနီၤ. BGF အနံၣ်အဆံအလါလၢကယၤဒံးဒီးနီၤ. အန့ၣ်န့ၣ် အဝဲအတၢ်ပနီၣ်ဖံးဘၣ်ခိၣ်မး တဘၣ်ဒီးကီၢ်သူလ့ၤဘၣ်နီၤ. အဃိန့ၣ် အိၣ်ဝဲလၢ ကညီကီၢ်စဲၣ်ပူၤလၢကီၢ်သူလ့ၤပူၤအိၣ်ဝဲသ့လီၤဒီး တၢ်ကီတၢ်ခဲတအိၣ်ဘၣ် ယဆိကမိၣ် လၢယတဂၤယတၢ်ထံၣ်လီၤနီၤ. ဒီးယမ့ၢ်တဲဒ်ဒီး ပှၤတနီၤဒုဒီး ကထီဒါယၤကအိၣ်ဝဲ, ဒီးထီဒါနာ်က့တဘၣ်နီတမံၤ တၢ်တဲခါန့ၣ် ပတဲသ့လီၤနီၤ. အဃိန့ၣ်ဒီး အရ့ဒိၣ်လီၤလၢ တၢ်အမ့ၢ်ဘၣ်ဒီးဖဲန့ၣ် တၢ်လၢအမ့ၢ်ကမၣ်ပြးန့ၣ်ဒီး ပတၢၢ်ကွံာ်မံၤလီၤ. ဝံၤလီၤ ပကဲပကညီဖိကဒဲဒဲဒီးနီၤ, ပှၤအါဂၤဟ့ၣ်ဒီးတၢ်ထံၣ် ဒီးထံၣ်တၢ်အါမံၤလီၤ. အဃိန့ၣ်ဒီး ယဆိကမိၣ်ဒီး ပအိၣ်လၢ KNDO မ့ၢ်ဂ့ၤ, ပအိၣ်လၢ KTLA မ့ၢ်ဂ့ၤ, KNLA မ့ၢ်ဂ့ၤနီၤ, ဒီးပကွၢ်လီၤလၢတၢ်လီၤဆီလၢပဒ်သိးပတဲ ပဒီပုၢ်ဝဲၢ်ခိၣ်နၢ်လၢ DKBA မနုၤဒီး အိၣ်မူဝဲသ့လီၤမးန့ၣ်, အိၣ်မူသ့လီၤမးန့ၣ် ဒီးတဘၣ်မၤတၢ်နီတမံၤန့ၣ် အဝဲန့ၣ် ပှၤအါဒံအါဂၤဒ်ဒီး ဖုးဘၣ်အသးလီၤ, လီၤကမၢကမၣ်နီၤ. အဃိန့ၣ်ဒီး ယတအဲၣ်ဒိးတဲက့ၤဒ်အံၤမး, ပအဲၣ်ဒိးတဲက့ၤဒ်အံၤ ပအိၣ်မူလၢထံကီၢ်တဘ့ၣ်ဘၣ်တဘ့ၣ်ဂ့ၤ, ပအိၣ်မူလၢပကတဲလၢ ပကညီအကီၢ်ပူၤန့ၣ်နီၤ, တၢ်လၢပမ့ၢ်မၤတၢ်လၢပထံပကီၢ်ပပှၤကလုာ်အဂီၢ်ဒီး ပမ့ၢ်တြီဆၢ ပဒုၣ်ပဒါလၢအမ့ၢ်သုးမီၤစိရိၤဒီး ယဆိကမိၣ် ပမ့ၢ်ဆီတလဲသ့လီၤနီၤ, ပဆီတလဲသ့လီၤ. ပဖံးဘၣ်ခိၣ် မ့မ့ၢ်နာ်က့ တၢ်လီၤဆီလိာ်အသးနာ်က့န့ၣ်ဒီး တၢ် ပမၤသကိးတၢ်သ့လီၤ. ပတလိၣ်ပဒုးဆၢခွဲးဆၢဧါ, ပတဲပဟ့ၣ်တၢ်ဒိလီၤနီၤ, ဟ့ၣ်တၢ်ဒိလီၤ သုးက့ခံနီၤ, သုးက့ခံန့ၣ် မ့ၢ်အိၣ်လၢ KNLA နာ်က့န့ၣ် အဖံးဘၣ်ခိၣ်န့ၣ် တၢ်မနီၤ KNLA လီၤ. နာ်က့န့ၣ် ပဟဲဒုးတၢ်လၢ သုးက့တၢသ့လီၤ. သုးက့တၢလဲၤဒုးတၢ်လၢသုးက့ခံသ့လီၤ. သုးက့ခံလဲၤဒုးတၢ်, သုးက့သၢလဲၤဒုးတၢ်လၢ သုးက့ဃုသ့လီၤ. သုးက့ဃုလဲၤဒုးတၢ်လၢသုးက့သၢသ့လီၤ. အဃိန့ၣ်မ့ၢ်ဒၣ်တၢ်မၤသကိးခဲလၢာ်လီၤ. ပဖံးဘၣ်ခိၣ်န့ၣ်ဒီး မ့ၢ်လီၤဆီလိာ်သး ပက့ၤအိၣ်နာ်က့လၢကရၢမိၢ်ပှၢ် KNLA နာ်က့ဒီး ပမ့ၢ်ခးပဒုၣ်ပဒါန့ၣ်ဒီး မ့ၢ်တၢ်ဝံၤလီၤ. ပအိၣ်လၢ KTLA ဒီး ပမ့ၢ်ခးပဒုၣ်ပဒါန့ၣ် မ့ၢ်တၢ်ဝံၤလီၤ. ပအိၣ်လၢ KNDO ဒီး ပမ့ၢ်ခးပဒုၣ်ပဒါဒီး မ့ၢ်တၢ်ဝံၤလီၤ. ယဆိကမိၣ်ကကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ် လၢပထံပကီၢ်ဒီးပပှၤကလုာ်အဂီၢ်လီၤ. အဝဲအံၤ ယကတဲန့ၢ်သုလိၤလိၤလီၤနီၤ. ကၢ်ထီၣ်လၢယဟဲယီၢ်လီၤကီၢ်အမဲရကၤအပူၤန့ၣ် လၢယဟးထီၣ်လၢဒဲကဝီၤပူၤနီၤ, အဝဲ 2014, 2014 န့ၣ် လါနိၣ်ဝ့ဘၢၣ် 12 သီန့ၣ် ယဟဲယီၢ်လီၤကီၢ်အမဲရကၤလီၤ. ဒီးတုၤလၢခဲအံၤန့ၣ် အဝဲ 2023, 2023 န့ၣ် ယတၢ်ပှဲၤထီၣ်ဝဲ 9 နံၣ်နီၤ. 2023 န့ၣ် လါနိၣ်ဝ့ဘၢၣ် 12 သီ, 2023 န့ၣ် ယဟဲအိၣ်လၢ ကီၢ်ဝဲအံၤ ကီၢ်အမဲရကၤန့ၣ် ပှဲၤထီၣ်ဝဲ 9 နံၣ်. ပှဲၤထီၣ် 9 နံၣ်န့ၣ် ယကပျးသုတီတီလိၤလိၤလီၤအံၤ. ယအဒံးတဘ့ၣ်နီၤ, အံၤ ယၤအံၤယဂီၤဒီးယအဒံးလီၤတဘ့ၣ်, ခံဘ့ၣ်, သၢဘ့ၣ်, ယအဒံးအိၣ်သၢဘ့ၣ်နီၤ, အဝဲ ယအဒံးသၢဘ့ၣ်, လွံၢ်ဘ့ၣ်, ယအဒံးအိၣ်လွံၢ်ဘ့ၣ်နီၤ, ယအဒံးအိၣ်လွံၢ်ဘ့ၣ်, ယအဒံးအိၣ်လွံၢ်ဘ့ၣ်နာ်က့န့ၣ် ယအိၣ်မူ ယတမၤတၢထီၣ်တၢလီၤ, ယတမၤကမူကမၤကမၣ် ပှၤထံကီၢ်တၢ်သိၣ်တၢ်သီတၢ်ဘျၢနီတမံၤဘၣ်န့ၣ် ယအိၣ်မူသ့နီၤ, ယအိၣ်မူသ့. အဃိန့ၣ် နလဲၤစတ့တဘ့ၣ်ဒၣ်ဝဲနအဒံးလီၤဆီလီၤ, စတ့တဘ့ၣ်ဒီးနအဒံးလီၤဆီလီၤ, စတ့တဘ့ၣ်ဒီးနအဒံးလီၤဆီလီၤ. နာ်က့နအိၣ်လၢကီၢ်အမဲရကၤ နမ့ၢ်တမၤကမၣ်တၢ်သိၣ်တၢ်သီတၢ်ဘျၢဘၣ်န့ၣ် နအိၣ်မူသ့လီၤ, တၢ်ကီတၢ်ခဲတအိၣ်ဘၣ်. ယဆိကမိၣ်ပကီၢ်သူလ့ၤတဘ့ၣ်အပူၤန့ၣ် ပကတဲတ့ၢ်မးဒီး ခဲအံၤဒ် ပပာ်ဂံၢ်ပာ်ဘါလၢ ပပာ်ဂံၢ်ပာ်ဘါလၢ KTLA ဒီး KNLA ဒီး KNDO နီၤ, ပကတဲတ့ၢ်မး. အဃိန့ၣ် နဆီတလဲနပျိာ်လဲနာ်က့န့ၣ် ယဆိကမိၣ် ပပှၤလၢ အပျိာ်လဲနာ်က့ဒ်န့ၣ်န့ၣ် ပအိၣ်မူသ့လီၤ. ပမ့ၢ်တြီဆၢပဒုၣ်ပဒါလၢအမ့ၢ်သုးမီၤစိရိၤ, ပမ့ၢ်မၤသကိးတၢ်လၢ တၢ်အဲၣ်တၢ်ကွံတၢ်သးတဖျၢၣ်ဃီလၢ ပပှၤကလုာ်အဂီၢ်ဒီး ယဆိကမိၣ်တၢ်ကီတၢ်ခဲတအိၣ်ဘၣ်နီၤ. အဝဲန့ၣ် လိၣ်ဒၣ်လၢပကစၢ် လၢပအိၣ်မူသ့သ့ဘၣ်ဘၣ်န့ၣ်ဒီး မ့ၢ်တၢ်ဂ့ၤလီၤ. ယဆိကမိၣ်ဒီး ပသုးခိၣ်အဲၣ်စ့ဝါနာ်က့ ယဆိကမိၣ်အတကမၣ်ဘၣ်နီၤ, အတကမၣ်ဘၣ်, အပျိာ်လဲအသးဆီတလဲနာ်က့ ဘဲတစ့ဘဲတစး အယၤဒူယၤကၤ တၢ်မ့ၢ်ဟ့ၣ်စှၤလီၤက့ၤနာ်က့အီၤဒီး အတဘၣ်တၢ်နီတမံၤဘၣ်န့ၣ်ခါန့ၣ်, အမ့ၢ်မၤတၢ်လၢအထံအကီၢ်အပှၤကလုာ်အဂီၢ်ဒီး အတၢ်ဟူးတၢ်ဂဲၤမ့ၢ်အိၣ်ဒီး ဘၣ်လီၤဘၣ်စးဒီး ယဆိကမိၣ်တၢ်ကီတၢ်ခဲတအိၣ်ဘၣ်နီၤ, တလိၣ်သုသူၣ်ဟးဂူာ်သးဟးဂီၤဘၣ်နီၤ, အဝဲန့ၣ် တလိၣ်သးဟးဂီၤဘၣ်န့ၣ် ယအဲၣ်ဒိးတဲဒ်န့ၣ်လီၤမး, အါန့ၢ်အန့ၣ်ဒီး ယတတဲလၢၤဘၣ်, အဃိန့ၣ်ဒီး ပကဘၣ်ဆိကမိၣ်က့ၤလၢခံကတၢၢ်န့ၣ် ယအဲၣ်ဒိးတဲ Hello, အိၣ်ဆူၣ်အိၣ်ချ့, မိၢ်ပၢ်ခိၣ်နၢ်သရၣ်သမါကိးဒံကိးဂၤဒဲး တၢ်ဘျုးတၢ်ဖှိၣ်ဒိၣ်မး, ဒီးတနံၤညါအံၤ မ့ၢ်ဝဲဒၣ်လါထီၣ် 1 သီ, 2024, သလ့ၤ, ဒီး တချုးလၢပကလဲၤစးထီၣ်တၢ်ဖံးတၢ်မၤဆူမဲာ်ညါ ဒီတနံၤကျၢၤဒံးဘၣ်န့ၣ်ဒီး တနံၤညါန့ၣ် လီၤလီၤဆီဆီ လၢယၤတဂၤ လၢယတၢ်အိၣ်မူ ဒီးလၢယၤတဂၤတၢ်ဖံးတၢ်မၤလၢအပူၤကွံာ် 2023 အဒိ ကတိၤကမၣ်တၢ် မ့ၢ်အိၣ်ဘၣ်ဖုးဒီး တၢ်စံးတၢ်ကတိၤအဖီခိၣ်န့ၣ် မ့ၢ်မၤကမူၤ မ့ၢ်မၤကမၣ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်အသးမ့ၢ်အိၣ်န့ၣ် အဝဲန့ၣ်ယဃ့ကညး ဝံသးစူၤ သုကကွၢ်ကပာ်ကွံာ်လၢနံၣ်လီၢ်လံၤအပူၤ ဒီးလၢနံၣ်သီလါသီပူၤန့ၣ် ကလဲၤဆူအိၣ်မူလၢအဂ့ၤကတၢၢ် ကမၤကဒီးတၢ်ကစီၣ်ဒီတနံၣ်ကျၢၤဝဲန့ၣ် မ့တမ့ၢ်လၢသု တၢ်ဟ့ၣ်ဂံၢ်ဟ့ၣ်ဘါဘၣ်န့ၣ် ပလဲၤတသ့ဘၣ်. ဒီးမ့ၢ်လၢသုတၢ်ဟ့ၣ်ဂံၢ်ဟ့ၣ်ဘါ အဃိသတးဒီးလၢတၢ်စံးတၢ်ကတိၤအဖီခိၣ်န့ၣ် ပကပလီၢ် ယကပလီၢ်သးကနးဘၣ်ဃးဒီး တၢ်ကတိၤအၢကတိၤသီ တၢ်ကတိၤဆူၣ်ကိၤ တၢ်ဆိၣ်တၢ်ထုသ့ၣ်တဖၣ်န့ၣ် လၢ 2024 န့ၣ် ယကမၤလီၤမၢ်ကွံာ်အီၤ ပသးသ့ၣ်တဖၣ်န့ၣ် ဘၣ်ဆၣ်ကဂုာ်ကျဲးစၢးတဲလီၤလၢအဂ့ၤကတၢၢ် ဒီးတၢ်တဲတခါန့ၣ် လၢအပူၤကွံာ် ယအဲၣ်ဒိးဃ့ကညးကဒါက့ၤ ပှၤသၢဂၤလီၤလီၤဆီဆီ ဒ့မုၣ်သၢဂၤမ့ၢ်နီၤ ပကတဲလၢဒ့မုၣ်သၢဂၤ ဒီး ပကစးထီၣ်ဆိလၢဒ့မုၣ်သရၣ်မုၣ်လါစ့ဖီ ဝံၤဒီးပကလဲၤဆူ အဝဲန့ၣ် မုၣ်ကနီၤပှၢ် မုၣ်ကနီၤပှၢ်ဘျီဒီး ပကလဲၤဆူ ဒ့မုၣ်စၢဖီဆံဟဲသရၣ်မုၣ်နီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် ယအီၣ်ဝဲတၢ်အီၣ် ယအီၣ်ဘၣ်တၢ်အီၣ်လံအဃိန့ၣ် ယသ့ၣ်ညါမ့ၢ်နီၤ ယသ့ၣ်ညါဝဲ ယအီၣ်ဘၣ်ဝဲဒၣ် ဒ်သိး လၢ 194 အ coffee န့ၣ် ယအီၣ်ဘၣ်က့ၤ ယအီၣ်ဘၣ်လၢ အဝဲန့ၣ် လါစ့ဖီ coffee မဲာ်ညါ ခီပညီလၢခီပညီတၢ်အီၣ်မ့ၢ်နီၤ အဝဲဒ်သိးလၢ coffee ဒီးမ့မ့ၢ်လၢခုၣ်ဖီတၢ်ဖိတၢ်လံၤဒီး ပမၢလီၤအီၣ်ဘၣ်က့ၤ ပလ့ၤဆူၣ် ပလ့ၤဆီ ဘျီန့ၣ်မ့မ့ၢ်လၢ ဒ့မုၣ်လါစ့ဖီတၢ်ဒီး ယမၢလီၤလၢခံကတၢၢ်တဂၤလီၤအဃိန့ၣ်ဒီး အဝဲမ့ၢ်ပှၤလၢခံကတၢၢ်တဂၤအဃိန့ၣ် ယဘၣ်တဲဆိကတၢၢ်န့ၢ်အီၤ ဒီး လၢ 2023 ပူၤန့ၣ် အဝဲန့ၣ် ပကတိၤကမၣ်ဘၣ် ပတၢ်ဆိကမိၣ် ဒီးဒ်တမ့ၢ်ပညါပှၢ်အသိး ဘၣ်ဆၣ်ပတၢ်ဆိကမိၣ်န့ၣ် တဒ်သိးဘၣ်အဃိန့ၣ်ဒီး ပကတိၤ ယကတိၤကမၣ်ဘၣ်ဝဲဒၣ် ဒ့မုၣ်လါစ့ဖီကအိၣ် အဝဲနာ်က့သူၣ်တမုာ်သးတမုာ်ဘၣ်ကအိၣ် ဘၣ်ဆၣ်သနာ်က့ဒီး အရ့ဒိၣ်ကတၢၢ်န့ၣ် ယကဘၣ်ဃ့ကညး အလီၢ်အိၣ်လၢယကဘၣ်ဃ့ကညးက့ၤ ဒ်ယမ့ၢ်ပှၤလၢညါပှၢ်န့ၣ် အဝဲသ့ၣ်တဖၣ်အဃိန့ၣ်ဒီး လၢ 2024 ဝဲအံၤန့ၣ် လၢအလီၢ်လံၤ တၢ်အိၣ်မူလၢအလီၢ်လံၤ နံၣ်လၢအပူၤကွံာ်သ့ၣ်တဖၣ်န့ၣ် တၢ်လၢကတိၤလၢအမၤတမုာ်သူၣ်မုာ်သးဘၣ်ဝဲဒၣ်ဒ့မုၣ်သရၣ်မုၣ်လါစ့ဖီမ့ၢ်အိၣ်ဘၣ်ဖုးန့ၣ် အဝဲယဃ့ကညးနီၤ လၢနကကွၢ်ကပာ်ကွံာ် အဝဲန့ၣ်မ့ၢ်တၢ်ဂ့ၢ်စံးဘၣ်စၢ်သ့ၣ်တဖၣ်လၢ 2024 အပူၤ ဒီးပဆၢဂ့ၤဆၢဝါက့ၤ ဒ့မုၣ်သရၣ်မုၣ်လါစ့ဖီဒီးအဝဲဟံၣ်ဖိဃီဖိ ဒီးပှၤမၤသကိးတၢ်ကိးဒံနီၢ်ဂၤဒဲး လၢ 2024 ပူၤဝဲန့ၣ် တၢ်န့ၣ်ကဂုၤထီၣ်ပသီထီၣ်ဝဲဒၣ် ဆူမဲာ်ညါကွ့ၢ်ကွ့ၢ် အါအါဂီၢ်ဂီၢ်ဒိၣ်ဒိၣ် ထီထီ လၢအဝဲတၢ်မုၢ်ကျိၤဝဲၤကွာ်အဂီၢ်န့ၣ် မ့ၢ်စ့ၢ်ကီးပတၢ်ဆၢမုၢ်လၢ်ဒီးပတၢ်ဃ့ အဝဲန့ၣ်လၢယဃိန့ၣ် အဝဲနာ်က့သးတမုာ်ဘၣ်အိၣ် ယမၢလီၤတၢ်လၢအပူၤကွံာ်တဘျီန့ၣ် ခီဖျိလၢ အဝဲန့ၣ် သးပ့ၤနီၣ်လဲၤထုးက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ကဲထီၣ်သး နာ်က့တမ့ၢ်လၢ ယသးဟ့နီတဂၤဘၣ်. အဝဲန့ၣ်မ့ၢ်ဒၣ်ပှၤကညီတဂၤလၢပကွၢ်လိအီၤ အဝဲစးထီၣ်ဘၣ်တၢ်အိၣ်မူ လၢတၢ်အိၣ်မူလၢအခီၣ်ထံးအဃိန့ၣ်န့ၣ် တပူၤပူၤန့ၣ်န့ၣ် ပဘၣ်ဃ့ကညးလီၤမ့ၢ်ဝဲဒီး ပဃ့ကညးလၢဒ့မုၣ်သရၣ်မုၣ်လါစ့ဖီ မ့ၢ်နၢ်ဟူရှဲဘၣ်တၢ်ကမူတခါလၢအအိၣ်ဒီး ယဆိကမိၣ်နာ်က့အကစၢ်ဒုးကနၣ်ဝဲလီၤ ကနၢ်ဟူဝဲစ့ၢ်ကီးလီၤ. အဃိန့ၣ်ဒီးကွၢ်ကပာ်ကွံာ် ယတၢ်ဂ့ၢ်စံးဘၣ်စၢ်သ့ၣ်တဖၣ်ဒီး ယတၢ်ကတိၤသ့ၣ်တဖၣ်လၢအကမူးကမၣ်လၢတမၤမုာ်သူၣ်မုာ်သးမ့ၢ်အိၣ်ဘၣ်ဖုးန့ၣ် အဝဲန့ၣ်ဝံသးစူၤ နကကွၢ်ကပာ်ကွံာ်န့ၢ်ယၤခဲလၢာ်ခဲဆ့ အဝဲမ့ၢ်တၢ်ဃ့ကညးတခါ ပှၤခံဂၤတဂၤန့ၣ် ပကလဲၤဆူ အဝဲန့ၣ်ဒ့မုၣ်လၢခုၣ်ဖီ လၢခုၣ်ဖီနီၢ်ပှၢ် အဝဲန့ၣ်က့ၤယုၢ်လီၤက့ၤမ့ၢ်လၢလၢခုၣ်ဖီလီၤန့ၣ် အမံၤဒိၣ်လီၤက့ၤန့ၣ်တစဲးဖိ တပူၤပူၤန့ၣ် အလၢခုၣ်ဖီ အလၢကိၢ်ဖီ အကွၢ်လၢကအိၣ်ထီၣ်ဝဲ အဝဲနာ်က့န့ၣ် အဝဲန့ၣ်ကထံၣ်ဝဲလၢပူၤကွံာ် ယလဲၤတၢၤလီၤဝဲဒၣ် တၢ်ပှ့ၤခိၣ်တၢ်နးခုၣ်နးခါသ့ၣ်တဖၣ်လၢတၢ်ဟးလီၢ်ပူၤမး နီၢ်နီၢ်တၢ်တဒူၣ်န့ၣ်အီၤဒ်လဲာ်လံမး လဲာ်လံအဃိန့ၣ်ဒီး ပကဂဲၤကဲပမၤအီၣ်တၢ် create တခါစ့ၢ်ကီးလီၤ. ဘၣ်ဆၣ်နာ်က့တၢ်ဖိတၢ်လံၤ အဝဲန့ၣ်လဲာ်လီၤ နဘၣ်တၢၤဝံၤလၢတၢ်တခါဒၢပူၤ နာ်က့ဒီး တမ့ၢ်လၢ အဝဲန့ၣ်ဖျါဒ်သိးပမၤတရီတပါဝဲတၢ်ဖိတၢ်လံၤစ့ၢ်ကီးလီၤ. နာ်က့ဒ့မုၣ်လၢခုၣ်ဖီန့ၣ် တၢ်ဖိတၢ်လံၤကနၤ အဝဲန့ၣ်ယမၢလီၤတၢ်န့ၣ် မၤန့ၢ်ယၤပှၤပှၤလီၤ လိၣ်ဘၣ်တၢ်န့ၣ်န့ၣ်တဲလီၤ အဝဲန့ၣ်ဒုးကနၤ မ့ၢ်မၢလီၤတၢ် သုမ့ၢ်မၢလီၤတၢ်ဒ်မၢလီၤနီၢ်ပှၢ်အိၣ်န့ၣ် အဝဲန့ၣ် မၤနၤဖြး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  အဝဲတဒ်သိးလၢသရၣ်မုၣ်လါစ့ဖီဘၣ် သရၣ်မုၣ်လါစ့ဖီဒီး အဝဲတချုးဘၣ်တၢ်ခါန့ၣ် နလဲၤမၢလီၤတၢ်လၢအအိၣ်န့ၣ် အိၣ်လၢအပျဲၢ်လၢတၢ်ဖးလီၤအိၣ်ဒီးမး အဝဲတၢ်ဃ့တၢ်လၤကစၢ်လီၤမး. မ့မ့ၢ်လၢမုၣ်ကနီၤပှၢ်န့ၣ် အဝဲကွဲးလၢဝဲထီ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 ဒီးနီၢ်သဒီၣ်န့ၣ် မၤဝဲ ကနၤ ဒီးတၢ်ပှ့ၤခိၣ်သ့ၣ်တဖၣ်န့ၣ် ကနၤ တၢ်ပှ့ၤခိၣ်န့ၣ် ပပှ့ၤမုာ် န့ၣ်ပပှ့ၤ ပပှ့ၤတန့ၢ်ဘၣ်ခီ ပှ့ၤဒိၣ်တစဲးဖိလၢပဂီၢ်န့ၣ် ဒီးတပူၤဂ့ၤတပူၤဂ့ၤန့ၣ် ယအဲၣ်ဒိးဃ့ကညးစ့ၢ်ကီးဒ့မုၣ်လၢခုၣ်ဖီ လၢ 2023 အပူၤကွံာ် တၢ်ကတိၤသ့ၣ်တဖၣ်လၢတမၤမုာ်သူၣ်မုာ်သး မ့ၢ်အိၣ်ဘၣ်ဖုး အဝဲန့ၣ်တၢ်မၤတရီတပါ တၢ်ကတိၤအဝဲန့ၣ်လၢအအၢအၢသီသီမ့ၢ်အိၣ်ဘၣ်ဖုးလၢနဖီခိၣ်န့ၣ် အဝဲန့ၣ်ယဃ့ကညးနၤ လၢနကကွၢ်ကပာ်ကွံာ် အဝဲန့ၣ်ကၠီမူတီတၢ်ဂ့ၢ်စံးဘၣ်စၢ်လၢနံၣ်အပူၤကွံာ် ဒီးနံၣ်လၢအသီဝဲအံၤန့ၣ် ပကအိၣ်မူသကိး လၢတၢ်ဂဲၤလိာ်တခါဃီ တၢ်မၤတခါဃီ ဟ့ၣ်ဂံၢ်ဟ့ၣ်ဘါလီၤကဒီးပသး လၢနံၣ်သီလါသီပူၤန့ၣ် အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးဃ့ကညးတ့ၢ်စ့ၢ်ကီး ဒ်မုၢ်လၢကုၢ်ဖီ အဝဲန့ၣ်လၢကကွၢ်ကပာ်ကွံာ်တၢ်ဂ့ၢ်စံးဘၣ်စၢ် ပှၤခံဂၤတဂၤ, ဒီးပှၤသၢဂၤတဂၤန့ၣ်မ့ၢ်ဝဲဒၣ်သရၣ်မုၣ် အဝဲန့ၣ်ဒ်မုၢ်သရၣ်မုၣ်စၢဖီၣ်ၡံဟဲ အဝဲန့ၣ် ကညးဘီန့ၣ် တနံၣ်ခံနံၣ်အသ့ၣ်န့ၣ်ဘၣ်နီၤ ဒီးတပူၤပူၤညါဘီၣ်ဂ့ၤညါပှၢ်ဂ့ၤန့ၣ်တလိၣ်ဘၣ်. အဝဲန့ၣ် အဝဲကဆိကမိၣ်ကမၣ်ယၤလၢယကတိၤဟးဂီၤ အဝဲသ့ၣ်တဖၣ်အ brand ဒီး အဝဲကဆိကမိၣ်ကမၣ်ဝဲလၢယၤန့ၣ် ယတဟ့ၣ်ဂံၢ်ဟ့ၣ်ဘါဝဲဒၣ်အ brand coffee တၢခွံလွံၢ်